ကိးဂၤဒဲး, ဒီးတနီၤအဂီၢ်ဒုဒီး ကမ့ၢ်ဂီၤလၢအဂ့ၤ, တၢ်ဆၢကတီၢ်လၢအဂ့ၤ, အဝဲမ့ၢ်တၢ်ဆၢဂ့ၤဆၢဝါန့ၣ်လီၤ. ယစံးဘျုးစံးဖှိၣ်ဘၣ်ကစၢ်ယွၤဒိၣ်မးလၢ ဟ့ၣ်ယၤတၢ်ခွဲးတၢ်ယာ်လၢယကမၤဘၣ်အတၢ် ခီဖျိလၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဟ့ၣ်ဂံၢ်ဟ့ၣ်ဘါသးစၢ်သ့ၣ်တဖၣ်လၢဆၢကတီၢ်နၣ်ရံၣ်ဝဲအံၤန့ၣ်လီၤ. ဒီးဒ်န့ၣ်အသိးန့ၣ် စံးဘျုးစံးဖှိၣ်ဘၣ်ပသရၣ်ဟ့ၣ်သါ မၤနကဲဟီ အဝဲဟ့ၣ်ယၤတၢ်ခွဲးတၢ်ယာ် ဆဲးယၤ phone လၢယကဘၣ်ဟဲ ဟ့ၣ်ခီဟ့ၣ်နီၤ ဟ့ၣ်ဂံၢ်ဟ့ၣ်ဘါသးစၢ်လၢမုၢ်တဟါညါအံၤအဃိဒီး စံးဘျုးစ့ၢ်ကီးအဝဲန့ၣ်လီၤ. တဟါညါအံၤန့ၣ် ဖဲမ့ၢ်ကပဖိမုၣ်ဖးထီၣ်လံာ်စီဆှံတဆၢ မးသဲအဆၢဒိၣ် 4 အဆၢဖိ 10 န့ၣ် ယကဖးကဒီးအံၤတစု, တုၤနုၤတစု ယ့ၣ်ၡူးစံးဘၣ်အီၤ, မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤဒီး နဘၣ်မၤထဲအဝဲဒၣ်အတၢ်အိၣ်လီၤ. တုၤမ့ၢ်ပနၢ်ဟူလံာ်စီဆှံတဆၢအံၤဒီး ပကသ့ၣ်ညါဘၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပကစၢ်ခရံာ်အနီၢ်ကစၢ်ဒၣ်ဝဲ မုၣ်ကီၤလံၢ်ဟဲလ့ပစီအီၤ ဒီးအဝဲက့ၤတဲဆၢဝဲဒၣ် လၢတၢ်ကတိၤဝဲအံၤန့ၣ်လီၤ. အဃိသတးန့ၣ်န့ၣ် တဟါညါအံၤန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါသးစၢ်သ့ၣ်တဖၣ် တၢ်ဂ့ၢ်ခိၣ်တီန့ၣ် သးစၢ်ဒီးတၢ်လ့ပစီ တၢ်မၤကွၢ် တၢ်ကွဲန့ၢ်လွဲန့ၢ်, သးစၢ်ဒီးတၢ်လ့ပစီတၢ်ကွဲန့ၢ်လွဲန့ၢ် ဒ်သိးမ့ၢ်ကလံာ်စီဆှံတဆၢပာ်ဖျါ ဒီးယတဲတ့ၢ်အသိး ကစၢ်ခရံာ်န့ၣ်စ့ၢ်ကီးန့ၣ် ဘၣ်တၢ်လ့ပစီအီၤ, တၢ်မၤကွၢ်အီၤ, တၢ်ကွဲန့ၢ်လွဲန့ၢ်အီၤ ခီဖျိလၢမုၣ်ကီၤလံၢ်, ပကမၤလိတၢ်ဂ့ၢ်ဝဲအံၤဒီး ပကဟံးန့ၢ်တၢ်မၤလိ, အဝဲန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ် သးစၢ်လၢမုၢ်တဟါညါအံၤန့ၣ်လီၤ. ဒ်ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဘၣ်တၢ်လ့ပစီကွဲန့ၢ်လွဲန့ၢ်အီၤအသိး, ပဝဲကစၢ်ယွၤအဖိအလံၤ လီၤဆီဒၣ်တၢ် သူၣ်ဘီၣ်သးစၢ်သ့ၣ်တဖၣ်အံၤစ့ၢ်ကီးလၢအတၢ်အိၣ်မူအပူၤန့ၣ် သ့ၣ်ညါဘၣ်လၢ သုတၢ်အိၣ်မူပူၤန့ၣ် တၢ်လ့ပစီကဘၣ်သု, တၢ်ကွဲန့ၢ်လွဲန့ၢ်ကဘၣ်သု, ကိးမုၢ်နံၤဒဲး, ကိးမုၢ်နံၤဒဲးန့ၣ် လၢသုတၢ်အိၣ်မူအပူၤန့ၣ် ကအိၣ်ဝဲဒၣ်လီၤ. ပမ့ၢ်ဘၣ်တၢ်လ့ပစီတၢ်မၤကွၢ်န့ၣ် ခီဖျိလၢပမၤလိကစၢ်ယွၤတၢ်လ့ပစီတၢ်မၤကွၢ်မၤနၢၤဝဲအဃိသတးန့ၣ် ပဝဲသ့ၣ်တဖၣ်ပကဟံးန့ၢ်တၢ်မၤလိလၢပကစၢ်ခရံာ်အဂီၢ်, ပကဘၣ်မၤနၢၤအီၤဒ်သိးကစၢ်ခရံာ်မၤနၢၤတၢ်လ့ပစီအံၤန့ၣ်လီၤ. ပကကွၢ်က့ၤကစၢ်ခရံာ်အနီၢ်ကစၢ်ဒၣ်ဝဲနီၤ, အဝဲတချုးလၢအနုာ်လီၤမၤတၢ်သးခုကစီၣ်တၢ်ဖံးတၢ်မၤန့ၣ် ပသ့ၣ်ညါဘၣ်လၢ ဒုၣ်တၢ်အီၣ်အနံၤ 40 အနၤ 40, ဒီးဖဲန့ၣ်န့ၣ် တၢ်သၣ်ဝံၤအသးဒိၣ်ဒိၣ်ကလဲာ် လၢကစးထီၣ်မၤဝဲဒၣ်တၢ်သးခုကစီၣ်တၢ်ဖံးတၢ်မၤန့ၣ်, ဖဲလၢ ဒုၣ်တၢ်အီၣ်ဝံၤအဃိသတးန့ၣ် တၢ်သၣ်ဝံၤအသးအဃိသတးန့ၣ် အဆၢကတီၢ်န့ၣ် မုၣ်ကီၤလံၢ်ဟဲလ့ပစီအီၤ ပသ့ၣ်ညါဘၣ်. အဃိသတးန့ၣ်န့ၣ် ပကသ့ၣ်ညါဘၣ်လၢ ပမ့ၢ်တဲလၢကျဲအဂၤ ကစၢ်ခရံာ်န့ၣ် ဘၣ်တၢ်စးထီၣ်ဃုထၢအီၤဒ်အမ့ၢ် မ့ၤၡံယၤလၢကအုၣ်က့ၤခီၣ်က့ၤတၢ်တဂၤ အခါန့ၣ် အဝဲစ့ၢ်ကီး ဆိကမိၣ်ပဲာ်ဖးနီၤဖးဝဲ မ့ၤၡံယၤအမူအဒါလၢကဘၣ်မၤဝဲဒ်လဲၣ်ဒ်လဲၣ်သ့ၣ်တဖၣ် ပမ့ၢ်တဲဒ်န့ၣ်သ့, တၢ်ကနုာ်လီၤတၢ်မၤန့ၣ် ကဘၣ်မၤဝဲဒ်လဲၣ်ဒ်လဲၣ်သ့ၣ်တဖၣ်, ဖဲလၢဆၢကတီၢ်ဖဲန့ၣ်အခါန့ၣ် ဘၣ်တၢ်လ့ပစီန့ၣ်လီၤ. ပဝဲသ့ၣ်တဖၣ်စ့ၢ်ကီးန့ၣ် လၢပတၢ်အိၣ်မူပူၤန့ၣ် ကစၢ်ယွၤအိၣ်ဒီးတၢ်တိာ်ပာ်တၢ်ပညိၣ်လၢပဂီၢ်ကိးဂၤဒဲးလီၤ. လၢပတၢ်အိၣ်မူအတၢ်လဲၤအပူၤန့ၣ် ဘၣ်ဆၣ် ပတၢ်လဲၤအပူၤန့ၣ် ပကကွၢ်ဆၢၣ်မဲာ်ဘၣ်ဒီး ဒ်သိးကစၢ်ခရံာ်အသိးလီၤ. တၢ်လ့ပစီကဟဲဘၣ်ပှၤကလုာ်ကလုာ်န့ၣ် ကအိၣ်ဝဲဒၣ်န့ၣ်လီၤ. ပကထံၣ်ဘၣ်လၢ တၢ်လ့ပစီကစၢ်ခရံာ်အပူၤန့ၣ် ပဟံးန့ၢ်တၢ်ဒိးသ့လၢ ပတၢ်အိၣ်မူအပူၤန့ၣ် ပကဘၣ်မၤတၢ်တီတီလိၤလိၤဘျၢဘျၢအဂီၢ်အလီၢ်န့ၣ် ပကဘၣ်မၤတၢ်လၢအဘၣ်အဂီၢ်န့ၣ် ဒ်သိးပကမၤတၢ်လၢ ပကမၤဘၣ် မၤလိၤမၤညီတၢ်, ခီပညီန့ၣ် ပမ့ၢ်တဲလၢပဂီၢ်န့ၣ် မၤဖၠးလၢတၢ် လၢအကမၣ်သ့ၣ်တဖၣ်, ဒ်သိးပကမၤဘၣ်ဒ်န့ၣ်အဂီၢ်န့ၣ် တၢ်လ့ပစီကဟဲဘၣ်ပှၤလီၤ. ဒီးမုၣ်ကီၤလံၢ်န့ၣ် ဒုးနဲၣ်ကျဲလၢတၢ်ကမၤန့ၢ်တၢ်စိတၢ်ကမီၤ တၢ်လီၢ်တၢ်လၤ တၢ်ထူးတၢ်တီၤ တၢ်စုလီၢ်ခီၣ်ခိၣ် ဒ်သိးပကမၤန့ၢ်အီၤညီကဒၣ်အဂီၢ်န့ၣ် အဝဲကဟဲလ့ပစီပှၤလၢပတၢ်အိၣ်မူပူၤန့ၣ် ကအိၣ်ဝဲဒၣ်န့ၣ်လီၤ. တၢ်လ့ပစီအပူၤန့ၣ် ပမ့ၢ်ကွၢ်န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် နီၢ်ခိတၢ်လိၣ်ဘၣ်အဂီၢ်န့ၣ် အဝဲတသူဝဲကစၢ်ယွၤအစိကမီၤဘၣ်, တသူဝဲတၢ်စိတၢ်ကမီၤလၢအအိၣ်ဒီးအီၤဘၣ်. မ့ၢ်သူဝဲ တၢ်စိတၢ်ကမီၤလၢအအိၣ်ဒီးအီၤဒ်န့ၣ် ပကသ့ၣ်ညါဘၣ်လီၤ. ပှၤကညီဖိခွါလၢအကအုၣ်က့ၤခီၣ်က့ၤတၢ် အတၢ်ဖံးတၢ်မၤဝဲန့ၣ် တမ့ၢ်လၢ ကဟဲအိၣ်ထီၣ်လၢၤဘၣ်. ကဟါမၢ်ကွံာ်ဝဲလၢအဆိအချ့လီၤ. အဝဲပနၢ်ပၢၢ်သ့လီၤ. တၢ်အုၣ်က့ၤခီၣ်က့ၤတၢ်ဖံးတၢ်မၤတမ့ၢ်လၢအိၣ်ထီၣ်ဝဲကသ့လၢၤဘၣ်. ခီပညီန့ၣ် ပမ့ၢ်တဲန့ၣ် ဒ်သိးမုၣ်ကီၤလံၢ်လ့ပစီလၢ ဒုးကဲထီၣ်လၢၢ်လၢကိၣ် အဝဲမ့ၢ်မၤဝဲ အိၣ်လၢတၢ်စိခိၣ်ဒီး တဲနမ့ၢ်တ့ၢ်လီၤသးန့ၣ် ကလူးသ့ၣ်တဖၣ် ကဖ ဖီၣ်ဃာ်နၤမ့ၢ်နီၤ, ဒ်သိးနတဘၣ်ဒိဘၣ်ထံးဘၣ်, မ့ၢ်မၤဘၣ်ဖုးဝဲ, ဒီးဒ်န့ၣ်အသိးန့ၣ်နီၤ, ဒ်မုၣ်ကီၤလံၢ်မၢအီၤလၢ ကမၤန့ၢ်တၢ် လၢဟီၣ်ခိၣ်သ့ၣ်တဖၣ် အါအါဂီၢ်ဂီၢ် မ့ၢ်ဘါထီၣ်အီၤန့ၣ် တကဲလၢအဝဲမ့ၢ်မၤဝဲန့ၣ်နီၤ ကန့ၢ် ဒ်မုၣ်ကီၤလံၢ်မၢအီၤအသိးန့ၣ် ကမၤဝဲဒၣ်, ဒီးဒ်အမ့ၢ်ယွၤအဖိတဂၤအိၣ်ဒီးတၢ်စိတၢ်ကမီၤအသိးန့ၣ် အဝဲကမၤန့ၢ်ဝဲလီၤ. ဘၣ်ဆၣ်သနာ်က့န့ၣ် ကမ့ၢ်ဒၣ် ဟီၣ်ခိၣ်အတၢ်တစိၢ်တလီၢ်သ့ၣ်တဖၣ်လၢအဂီၢ်, ပဝဲသ့ၣ်တဖၣ်သ့ၣ်ညါလီၤ. ပမ့ၢ်တပာ်ဒိၣ်ကစၢ်ယွၤလၢပတၢ်အိၣ်မူပူၤန့ၣ် တမ့ၢ်တၢ်ဂၢၢ်တၢ်ကျၢၤဘၣ်န့ၣ် ပကသ့ၣ်ညါပဝဲန့ၣ်လီၤ. ဘၣ်ဆၣ်န့ၣ် ဒ်အမ့ၢ်ကစၢ်ယွၤအဖိကစၢ်ခရံာ်န့ၣ် မ့ၣ်ၡံအၤတဂၤအသိးန့ၣ် အဝဲတမၤဝဲဘၣ်, မၤနၢၤဝဲဒၣ်ခီဖျိလၢကစၢ်ယွၤအကလုၢ်ကထါန့ၣ် အဝဲလံာ်စီဆှံပာ်ဖျါဝဲဒၣ်န့ၣ်လီၤ. အဃိန့ၣ် ဘၣ်ထွဲဒီးတၢ်လ့ပစီအံၤန့ၣ် ခဲအံၤန့ၣ် ယအဲၣ်ဒိးပာ်ဖျါဝဲဒၣ်နီၤ, လၢပတၢ်အိၣ်မူအပူၤန့ၣ် ပှၤကွဲးတၢ်တဂၤပာ်ဖျါဝဲဒၣ် တၢ်လ့ပစီန့ၣ် အိၣ်ဝဲဒၣ်သၢကလုာ်လီၤ. တၢတကလုာ်န့ၣ် တဲဝဲဒၣ်ဟီၣ်ခိၣ်တၢ်လ့ပစီဒီး လောကအီ စုံစမ်းသွေးဆောင်ခြင်း, အဝဲန့ၣ် စုံစမ်းသွေးဆောင်ခြင်း တခါ, လောက 1 ယိၤဟၣ်အဆၢဒိၣ် 2 အဆၢဖိ 15 န့ၣ်တဲ, အဲၣ်ဟီၣ်ခိၣ်ဒီးတၢ်အိၣ်လၢအပူၤတဂ့ၤ. ပှၤမ့ၢ်အဲၣ်ဟီၣ်ခိၣ်တဂၤဂၤဒီး ပၢ်အတၢ်အဲၣ်တအိၣ်ဘၣ်လၢအပူၤဘၣ်. တၢ်အဲၣ်ဟီၣ်ခိၣ်, တၢ်အိၣ်လၢဟီၣ်ခိၣ်ချၢ ပမ့ၢ်သးလီအီၤ, တၢ်အဲၣ် တၢ်အိၣ်လၢဟီၣ်ခိၣ်ချၢသ့ၣ်တဖၣ်န့ၣ် ကွဲန့ၢ်လွဲန့ၢ်ပှၤသ့, ကလ့ပစီပှၤလၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်န့ၣ် ဖဲအံၤလံာ်စီဆှံတဆၢအံၤစ့ၢ်ကီး ဒုးပလီၢ်ပှၤ, ပၢ်တၢ်အဲၣ်တအိၣ်ဘၣ်လၢအပူၤဘၣ်. ကစၢ်ယွၤ ဒ်အတိာ်ပာ်တၢ်လၢပပူၤ, ဒ်ကစၢ်ယွၤအတၢ်သိၣ်တၢ်သီ ပကဘၣ်အိၣ်ဒီးတၢ်အဲၣ်တၢ်ကွံ, ကဘၣ်အိၣ်ဒီးတၢ်သးကညီၤ, ကစၢ်ယွၤ အလုၢ်အလၢ်သကဲးပဝးသ့ၣ်တဖၣ် တမ့ၢ်လၢအအိၣ်လၢပပူၤဘၣ်. တၢ်အဂ့ၤသ့ၣ်တဖၣ်န့ၣ် တမ့ၢ်ကအိၣ်လၢပပူၤဘၣ်. ဟီၣ်ခိၣ်တၢ်လ့ပစီသ့ၣ်တဖၣ်န့ၣ် ကမ့ၢ်တၢ်မနုၤလဲၣ်. ပမ့ၢ်တဲဖဲအံၤန့ၣ် တၢ်သူၣ်လီသးကွံ, လုၢ်ကိလုၢ်ကပာ်သ့ၣ်တဖၣ်, တၢ်သ့ၣ်တဖၣ်န့ၣ် ပထံၣ်တၢ်တၢပသးလီလီၤ. ဂ့ၤဧါတဂ့ၤဧါ ကြၢးဧါတကြၢးလဲၣ် ပတသ့ၣ်ညါဘၣ်. တၢ်အီၣ်တၢ်အီကလုာ်ကလုာ်သ့ၣ်တဖၣ်, ဒ်သိး လီၤဆီဒၣ်တၢ်သူၣ်ဘီၣ်သးစၢ်သ့ၣ်တဖၣ်န့ၣ် တၢ်အီသံးအီဂၤသ့ၣ်တဖၣ်, ဒီးတၢ်သူကသံၣ်မူၤဘှီးသ့ၣ်တဖၣ်, တၢ်သ့ၣ်တဖၣ်န့ၣ် တၢ်အီၣ်တၢ်အီလၢပတကြၢးအီၣ်သ့ၣ်တဖၣ်န့ၣ်စ့ၢ်ကီးန့ၣ်န့ၣ် တၢ်လ့ပစီကဘၣ်ဝဲလီၤ. ပကြၢးအီၣ်ဧါတအီၣ်ဧါန့ၣ် ပကဘၣ်ပာ်သူၣ်ပာ်သး. ဒီးဒ်န့ၣ်အသိးန့ၣ် ဟီၣ်ခိၣ်တၢ်လ့ပစီလၢ တၢ်လီၢ်လၢပကြၢးလဲၤတလဲၤ တၢ်ဘူၣ်တၢ်ပျီၣ်အလီၢ်, တၢ်တဂ့ၤတဘၣ်အလီၢ် အိၣ်ဝဲအသိး တၢ်လၢအဂ့ၤန့ၣ်အိၣ်အီၤလီၤ. တၢ်လီၢ်လၢအဂ့ၤလၢပကြၢးလဲၤအိၣ်အီၤလီၤ. အဝဲအံၤန့ၣ် ပကဘၣ်ခံကွၢ်စီကွၢ်, ပကဘၣ်ဆိကမိၣ် ပမ့ၢ်ကြၢးလဲၤမး ပဘၣ်လဲၤဝဲဒၣ်. ဒီးဒ်န့ၣ်အသိးန့ၣ် တၢ်လၢပကြၢးမၤတမၤသ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ်မ့ၢ်ဝဲဒၣ် ဟီၣ်ခိၣ်တၢ်လ့ပစီလၢဟဲဘၣ်ပှၤ ဒ်တကလုာ်, ဒီးတၢ်လ့ပစီ တၢ်ကွဲနုာ်လွဲန့ၣ်ခံခါတခါန့ၣ်တဲဒၣ် တၢ်အိၣ်ပာ်စၢၤအတၢ်လ့ပစီ, ပယီၤကျိာ်န့ၣ်တဲဒၣ်လၢ ဇာတိပကတိအားဖြင့် စုံစမ်းသွေးဆောင်ခြင်း, အဃိသတးန့ၣ် ယတဲလီၤ တၢ်အိၣ်ပာ်စၢၤအတၢ်လ့ပစီ, အခီပညီန့ၣ် ယဆိကမိၣ် ကဘၣ်မ့ၢ်ဒ်သိး မွေးရာပါအကျင့် ပဗံၣ်စးလၢအအိၣ်ဒီးပှၤသ့ၣ်တဖၣ် အဝဲအံၤန့ၣ်န့ၣ် ခီဖျိလၢ တၢ်အိၣ်သးလၢပဖီခိၣ် ပကျင့် ပလုၢ်လၢ်သကဲးပဝးလၢအတဂ့ၤသ့ၣ်တဖၣ်န့ၣ်န့ၣ် မၢန့ၢ်ဆီၣ်ခံပှၤ, အဝဲန့ၣ်မ့ၢ်စ့ၢ်ကီး တၢ်လ့ပစီပှၤတခါန့ၣ်လီၤ. မၤကူးအဆၢဒိၣ် 14 အဆၢဖိ 38 န့ၣ်တဲဝဲဒၣ် ဒ်သိးသုသုတလဲၤနုာ်ဆူတၢ်လ့ပစီအပူၤတဂ့ၤဒီး ဆိးသီဒီးဘါထုကဖၣ်တၢ်တက့ၢ်. သးတမံၤအသးအိၣ်မး မ့မ့ၢ်တၢ်ဖံးတၢ်ညၣ်တမံၤ အဂံၢ်စၢ်ဘါစၢ်လီၤ. တၢ်ဖံးတၢ်ညၣ်တမံၤန့ၣ် အဂံၢ်စၢ်ဘါစၢ်လီၤ. ပနၢ်ပၢၢ်သ့ လၢပတၢ်ပာ်သးလၢအအိၣ်ပာ်စၢၤ လုၢ်လၢ်သကဲးပဝး ဇာတိပကတိလၢအအိၣ်ပာ်စၢၤန့ၣ် တဘျီတခီၣ်န့ၣ် လုၢ်လၢ်သကဲးပဝးသ့ၣ်တဖၣ်န့ၣ် မၢန့ၢ်ဆီၣ်ခံပှၤ လၢပကမၤတၢ်လၢအတဂ့ၤတဘၣ်တကြၢးတဘၣ်စ့ၢ်ကီးအိၣ်ဝဲဒၣ် ဒ်သိး တၢ်သူၣ်က့ၣ်သးကါ ဒ်န့ၣ်စ့ၢ်မ့ၢ်နီၤ တၢ်ဒိၣ်စိလၢပှၤဂၤ တၢ်ကွၢ်တလီၤပှၤဂၤ တၢ်အဲၣ်ဒိးမၤနၢၤမၤဃၣ်ပှၤဂၤ တၢ်ဆၢအၢပှၤဂၤ တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢဟဲအိၣ်ထီၣ်လၢပသး တဘျီတခီၣ်န့ၣ် လုၢ်လၢ်သကဲးပဝးလၢအတဂ့ၤ အဝဲအံၤန့ၣ်န့ၣ် ပမ့ၢ်လူၤဘၣ် ပသးဝဲအံၤန့ၣ်န့ၣ် ပမၤကဘၣ်ဒၣ်သ့ ဒီးမ့ၢ်ဒၣ်တၢ်ဟဲလ့ပစီပှၤတခါန့ၣ်လီၤ. ဒီးတၢ်အသီတခါနီၤ တၢ်ကွဲနုာ်လွဲန့ၢ်ပှၤတၢ်လ့ပစီအိၣ်တခါန့ၣ် မ့ၢ်ဝဲဒၣ် မုၣ်ကီၤလံၢ်အတၢ်လ့ပစီပှၤ, အဝဲအံၤဒ်ပသ့ၣ်ညါလီၤ. ဒ်သိးကစၢ်ခရံာ်န့ၣ် မုၣ်ကီၤလံၢ်ဟဲလ့ပစီအီၤ တၢ်သ့ၣ်တဖၣ်အံၤ ပမ့ၢ်ကွၢ်ဖဲမးသဲအဆၢဒိၣ် 4 အဆၢဖိ 1 တုၤလၢ 11 န့ၣ် ပကထံၣ်ဘၣ် ကစၢ်ခရံာ်န့ၣ် မုၣ်ကီၤလံၢ်အတၢ်ဟဲလ့ပစီအဂ့ၢ်န့ၣ်လီၤ. ကဟဲတဲပှၤ, ပှၤကဟဲတဲပှၤ လၢမၤဒ်န့ၣ်မၤဒ်အံၤ, ကွဲန့ၢ်လွဲန့ၢ်ပှၤ ဒ်သိး ပကသမၢဘၣ်ကစၢ်ခရံာ်သ့ၣ်တဖၣ်န့ၣ် ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်က့ၤ တၢ်လ့ပစီ တၢ်မၤကွၢ်လၢသ့ၣ်တဖၣ်အံၤ တၢ်သၢကလုာ်အံၤဒ်န့ၣ် ယဆိကမိၣ် ပတပူၤနီတဂၤဘၣ်. တၢ်မ့ၢ်ဝဲဒၣ် ဟီၣ်ခိၣ်အတၢ်လ့ပစီဒီးကအိၣ်အီၤလီၤ. ဒီးဒ်န့ၣ်အသိးန့ၣ်န့ၣ် ပသးတၢ်မၢန့ၢ်စီၤခံပှၤလၢပကမၤကမၣ်တၢ်န့ၣ်ကအိၣ်ဝဲဒၣ် ကဟဲလ့ပစီပှၤ ပကအဲၣ်ဒိးမၤပသး ဒီးဒ်န့ၣ်အသိးန့ၣ် ပှၤကဟဲတဲပှၤကွဲးန့ၢ်လွဲန့ၢ်ပှၤသ့ၣ်တဖၣ် ကအိၣ်ဝဲဒၣ်. ပတပူၤနီတဂၤဘၣ်, ပကကွၢ်ဆၢၣ်မဲာ်ဘၣ်ပဝဲကိးဂၤဒဲးန့ၣ်လီၤ. ဒီးဖဲလၢပမ့ၢ်ကွၢ်ဆၢၣ်မဲာ်ဘၣ်ဒ်အခါအီၤ မ့ၢ်ပကတူၢ်ဘၣ်ဒ်လဲၣ်, ပကခံစားဘၣ်ဒ်လဲၣ်, တၢ်ကမၤအသးဒီးပှၤဒ်လဲၣ်န့ၣ် တဘျီတခီၣ်န့ၣ် ပမ့ၢ်ခံစားဘၣ်ဒ်န့ၣ်အခါန့ၣ်န့ၣ် ပကအိၣ်ဒီးတၢ်သးဒ့ဒီ, တၢ်သးဒ့ဝ့ၤဒ့ဝီၤ, တၢ်ကမိၣ်မၤပသးပသး, ဒ်န့ၣ်ဒီးကအိၣ်အီၤလီၤ. ဒီးဒ်န့ၣ်အသိးန့ၣ် တၢ်ကိၢ်တၢ်ဂီၤလၢပပူၤန့ၣ် ကအိၣ်ထီၣ်ဝဲဒၣ်. အဝဲန့ၣ် ပကခံစားဘၣ်ဒ်န့ၣ်, ဒီးပမ့ၢ်ဘၣ်တၢ်လ့ပစီအဆၢကတီၢ်န့ၣ် ပကသ့ၣ်နီၣ်မတၤကဒီးလဲၣ်. ပမ့ၢ်ဆိကမိၣ်န့ၣ် ဒ်သိးအခဲအံၤသးစၢ်သ့ၣ်တဖၣ်ကအိၣ်ဒီးတံၤသကိးသ့ၣ်တဖၣ်လီၤ. ကတၢၣ်ပီၣ်တၢၣ်ပီဒီးတံၤသကိးဒီးကအိၣ်ကီးလီၤ. ဒီးဒ်န့ၣ်အသိးန့ၣ် ပအိၣ်ဒီးမိၢ်ပၢ်သရၣ်သမါ ပကတုၤအိၣ်ဒီး ပကတၢၣ်ပီၣ်တၢၣ်ပီဒီးကအိၣ်ဝဲလီၤ. တနီၤနီၤဒ်တမ့ၢ်ကအိၣ်ဘၣ်. ဒီးဒ်န့ၣ်အသိးန့ၣ် ဒ်ပမ့ၢ်ပှၤစူၢ်က့ၤနာ်က့ၤတၢ် ပမ့ၢ်ပှၤလၢဘၣ်တၢ်သိၣ်လိပှၤလၢထူကလုာ်ယွၤကထါစိၤဒီး ပကဖးကစၢ်ယွၤအကလုၢ်ကထါ ပကဟံးန့ၢ်တၢ်ဂံၢ်တၢ်ဘါလၢအဝဲန့ၣ် ယွၤအကလုၢ်ကထါအိၣ်ဒီး ပကဃုကျဲကအိၣ်ဝဲဒၣ်, ဒီးဒ်န့ၣ်အသိး ပကသ့ၣ်နီၣ်ပကစၢ်ခရံာ်ဒီး ပကမၤထုကဖၣ်ကအိၣ်ဝဲဒၣ်န့ၣ်လီၤ. တၢ်လ့ပစီလၢအဟဲဘၣ်ပှၤအပူၤန့ၣ် ဒီး ပဝဲတနီၤန့ၣ် ဒ်န့ၣ်အသိးလီၤ, ပကမၤနၢၤကွံာ်အီၤ, ပကဃုထၢတၢ်လၢအဂ့ၤ, ပလဲၤခီဖျိအီၤ, ကန့ၢ်အီၤ, ကန့ၢ်ကွံာ် တၢ်လ့ပစီအိၣ်အသိးန့ၣ် တနီၤနီၤဒုဒီး ပလဲၤခီဖျိအီၤတန့ၢ်ဘၣ်, ပကတုၤဆူတၢ်ဟးဂူာ်ဟးဂီၤသ့ၣ်တဖၣ် ကအိၣ်ဝဲဒၣ်န့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်သ့ၣ်တဖၣ်အံၤ, ပကဘၣ်တဲာ်ဖးနီၤဖးတၢ်ဂ့ၤတၢ်အၢအဆၢ တီတီလိၤလိၤ န့ၣ်လီၤ. ဒီးပကကွၢ်က့ၤ ကစၢ်ခရံာ်ဘၣ်တၢ်လ့ပစီအီၤအိၣ်သၢခါ ပထံၣ်ဘၣ်ဝဲဒၣ်. တၢတခါန့ၣ်န့ၣ် ပသ့ၣ်ညါဘၣ်လၢ ဘၣ်တၢ်ပစီကွၢ်အီၤ, ဘၣ်တၢ်စံးဆၢအီၤ, အဝဲန့ၣ်မ့ၢ်အီၤ ယွၤအဖိခွါမ့ၢ်ဧါတမ့ၢ်ဧါ, ကသ့ၣ်ညါဘၣ်လၢ မ့ၢ်ကဒ်သိးပတဲတ့ၢ်လီၤ, ပသ့ၣ်ညါအသိးလီၤ, ဒုၣ်တၢ်အီၣ်အနံၤ 40 အနၤ 40, ဖဲတၢ်သၣ်ဝံၤအသးဖးဒိၣ်အဆၢကတီၢ်န့ၣ် မုၣ်ကီၤလံၢ်ဟဲဆူအအိၣ်, ဟဲတဲအီၤဒ်သိး မ့ၢ်လၢတၢ်သၣ်ဝံၤသးအသးန့ၣ် လၢၢ်န့ၣ်ဒုးကဲထီၣ်အီၤလၢကိၣ်ဒီးအီၣ်အီၤ, ပကထံၣ်ဘၣ်. ဘၣ်တဘၣ်န့ၣ် ပဝဲသ့ၣ်တဖၣ်ဒ်နီၤ ခီဖျိလၢတၢ်သၣ်ဝံၤပသးအဃိသတးန့ၣ် ပမၤဘၣ်အီၤကအိၣ်လီၤ. အဃိသတးဒ်သိးမ့ၢ်ကတဲနီၤ တၢ်လ့ပစီဘၣ်ပှၤန့ၣ် ပလဲၤခီဖျိအီၤကန့ၢ်အိၣ်တန့ၢ်ကအိၣ်ဝဲဒၣ်. ဘၣ်ဆၣ်န့ၣ် ပကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် တဲဆၢက့ၤဝဲ ဒ်လံာ်စီဆှံကွဲးအသးအသိး ဖဲမးသဲအဆၢဒိၣ်အဆၢဖိ 4 န့ၣ် တဲဝဲဒၣ်, ဒီးစံးဆၢတၢ်ဒီးစံးဝဲဒၣ်, တၢ်ကွဲးအသး, ပှၤကညီကမူထဲဝဲလၢကိၣ်န့ၣ်တမ့ၢ်ဘၣ်, မ့ၢ်လၢကယဲၢ်တၢ်ကတိၤလၢအဟဲထီၣ်လၢယွၤအထးခိၣ်လီၤ. ဒ်လံာ်စီဆှံကစၢ်ယွၤအကလုၢ်ကထါအသိးန့ၣ် အဝဲက့ၤတဲဆၢဝဲဒၣ် မုၣ်ကီၤလံၢ်န့ၣ်လီၤ. ဖဲအံၤန့ၣ်ပကထံၣ်ဘၣ် ဒ်မုၣ်ကီၤလံၢ်လ့ပစီကစၢ်ခရံာ်ခီဖျိလၢနီၢ်ခိတၢ်အီၣ်တၢ်အီအသိးန့ၣ် ပကဟံးန့ၢ်တၢ်မၤလိ, မုၢ်မဆါတနံၤအံၤ ပှၤသးစၢ်သ့ၣ်တဖၣ်အံၤစ့ၢ်ကီးန့ၣ် ကိးမုၢ်နံၤဒဲးအတၢ်အိၣ်မူပူၤန့ၣ် ဘၣ်တၢ်လ့ပစီခီဖျိလၢတၢ်အီၣ်တၢ်အီသ့ၣ်တဖၣ်ကအိၣ်ဝဲဒၣ်န့ၣ်လီၤ. ဒ်သိးမ့ၢ်ကပတဲနီၤ တၢ်အီမူၤအီဘှီး, တၢ်လၢပကြၢးအီၣ်တအီၣ်သ့ၣ်တဖၣ်, တၢ်အီသံးအီဂာ်သ့ၣ်တဖၣ်, တၢ်သ့ၣ်တဖၣ်အံၤန့ၣ် တၢ်လၢပတကြၢးမၤအီၤအဃိန့ၣ် ပမ့ၢ်မၤဘၣ်အီၤန့ၣ် ပကတုၤလၢတၢ်ဟးဂူာ်ဟးဂီၤ ဒီးပကမၤကမၣ်ဘၣ်တၢ်အါမး ကအိၣ်ဝဲဒၣ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ဒုးသ့ၣ်နီၣ်ပှၤတခါ, ဒ်န့ၣ်အသိးန့ၣ် ခ့ခါဆၢကတီၢ်ခဲအံၤစ့ၢ်ကီးန့ၣ် လၢပဟံၣ်ပဃီတၢ်အိၣ်ဆိးအီၣ်အီ ကလၢပှဲၤအဂီၢ်, တၢ်ဖံးတၢ်မၤ ကဂၢၢ်ကကျၢၤအဂီၢ်န့ၣ် မုၣ်ကီၤလံၢ် လ့ပစီပှၤလၢကျဲလၢအတဘၣ်ကစၢ်ယွၤအသးန့ၣ် ကအိၣ်ဝဲဒၣ်အါမးန့ၣ်လီၤ. အဃိသတးန့ၣ်န့ၣ် ပဝဲသ့ၣ်တဖၣ် ပကဘၣ်ပာ်သူၣ်ပာ်သးလၢပတၢ်အိၣ်မူတၢ်လဲၤအပူၤ ခီဖျိလၢတၢ်အီၣ်တၢ်အီ နီၢ်ခိတၢ်လိၣ်သ့ၣ်တဖၣ်အဂီၢ်န့ၣ် ပကြၢးမၤအီၤဒ်လဲၣ်. ဒီးခံခါတခါန့ၣ် ကစၢ်ယွၤခရံာ်ဘၣ်တၢ်လ့ပစီခံခါတခါန့ၣ် မုၣ်ကီၤလံၢ်လဲၤဆှၢထီၣ်ဆူဝ့ၢ်စီဆှံ ဒီးပာ်အီၤလၢဟံၣ် တၢ်လုၢ်ဟံၣ်ခိၣ်စိး ဒီးလ့ပစီအီၤလၢနမ့မ့ၢ်ယွၤအဖိခွါ န့ၣ် တ့ၢ်လီၤနသးတက့ၢ်. အဂ့ၢ်ဒ်အံၤ, တၢ်ကွဲးအသးလၢအကမၤလိာ်အကလုၢ်တဖၣ်လၢနဂ့ၢ်နကျိၤဒီး အဝဲသ့ၣ်ကစိာ်နၤလၢအစုလိၤ, ဒ်သိးနခီၣ်အသုတဘၣ်ထံးဒီးလၢတဂ့ၤ. တဲဝဲဒၣ်တၢ်ကွဲးအသး တၢ်လ့ပစီလၢလံာ်စီဆှံအပူၤစ့ၢ်ကီးန့ၣ်လီၤ. ကထံၣ်ဘၣ် ဖဲမးသဲအဆၢဒိၣ် 4 အဆၢဖိ 7 န့ၣ် ကစၢ်ခရံာ်ကတဲက့ၤအီၤ ဒ်လံာ်စီဆှံအတၢ်ကွဲးအသးအသိးလီၤ. တၢ်ကွဲးကဒီးအသး သုတလ့ပစီယွၤနကစၢ်တဂ့ၤ. ဒ်လံာ်စီဆှံယွၤအကလုၢ်ကထါအသိးန့ၣ် အဝဲက့ၤတဲဆၢဝဲဒၣ် မုၣ်ကီၤလံၢ်န့ၣ်လီၤ. ဖဲအံၤစ့ၢ်ကီးန့ၣ် ပကထံၣ်ဘၣ်လၢ မုၣ်ကီၤလံၢ်န့ၣ် ကွဲန့ၢ်လွဲန့ၢ် လ့ပစီကစၢ်ခရံာ်လၢ ကပာ်ဖျါထီၣ် ကအိၣ်ဖျါထီၣ် မ့ၢ်ဟူသၣ်ဖျါထီၣ်လၢပှၤအါဂၤအမဲာ်ညါ, ဒ်အဝဲမ့ၢ်တၢ်စိတၢ်ကမီၤအကစၢ်, ပှၤဒူပှၤဃိၤတဂၤအသိးန့ၣ်လီၤ. ဒ်သိးကပာ်ဖျါထီၣ်တၢ် ခီပညီန့ၣ် ဒ်သိးကဝ့ၣ်ကွါမီၢ်ကွါအသးအဂီၢ်န့ၣ် အဝဲလ့ပစီဝဲဒ်သိးကစၢ်ခရံာ်ကမၤန့ၣ်လီၤ. ဒ်အံၤအသိးလီၤ. မုၢ်မဆါတနံၤအံၤန့ၣ် ပဝဲကစၢ်ယွၤအဖိအလံၤ လီၤဆီဒၣ်သူၣ်ဘီၣ်သးစၢ်သ့ၣ်တဖၣ် ပဘၣ်တၢ်လ့ပစီပှၤ ကွဲန့ၢ်လွဲန့ၢ်ပှၤ လၢကျဲအကလုာ်ကလုာ်ဒ်သိး ပမံၤကဟူသၣ်ကဖျါ, ဒ်န့ၣ်ဒီးကအိၣ်ဝဲဒၣ် ဒ်သိးပကကဲထီၣ်ပှၤဒူပှၤဃိၤ, ပကကဲထီၣ်ခိၣ်နၢ် ပကအိၣ်ဒီးလီၢ်လၤ, ပကအိၣ်ဒီးတၢ်စိတၢ်ကမီၤအဂီၢ်, အဝဲပကသ့ၣ်ညါတဘျီတခီၣ်န့ၣ်လီၤ. တၢ်လီၢ်တၢ်လၤ တၢ်စိတၢ်ကမီၤ တၢ်မံၤဟူသၣ်ဖျါအံၤန့ၣ် ပသးလီအဃိသတးန့ၣ်န့ၣ် ပယီၢ်ထီၣ်ပှၤတဆီမး ပမၤအိၣ်ဝဲဒၣ်, တၢ်ဝဲန့ၣ်အိၣ်ဝဲဒၣ်, တၢ်ဆီၣ်ဘံၣ်ဆီၣ်ဘၢမၤနၢၤမၤဃၣ်ပှၤအပူၤန့ၣ် ပဒိးန့ၢ်ဘၣ် တၢ်လီၢ်တၢ်လၤ တၢ်စိတၢ်ကမီၤဒ်အံၤသ့ၣ်တဖၣ်အိၣ်ဝဲဒၣ်. အဝဲန့ၣ်မ့ၢ်ဝဲဒၣ်မုၣ်ကီၤလံၢ် အတၢ်ကွဲန့ၢ်လွဲန့ၢ်ပှၤ, အတၢ်ဆှၢပှၤကျဲအဃိသတးန့ၣ် ပမၤဘၣ် ပဒိးန့ၢ်ဘၣ်တၢ်ဒ်န့ၣ်လီၤ. ပတခံကွၢ်စီကွၢ်လၢ တၢ်ဝဲအံၤန့ၣ် ဂ့ၤဧါတဂ့ၤဧါ, ပမၤန့ၢ်လီၢ်လၤဒ်အံၤန့ၣ် တၢ်စိတၢ်ကမီၤအံၤဒ်န့ၣ် ကြၢးဧါတကြၢးဧါ, ပှၤဘၣ်ဒိထဲလဲၣ်ထဲလဲၣ် အခဲအံၤတၢ်အိၣ်သးသ့ၣ်တဖၣ်အံၤပူၤစ့ၢ်ကီးန့ၣ် တၢ်မၤအသးဒ်န့ၣ်အိၣ်လီၤ. လၢပထံပကီၢ် အဝဲသ့ၣ်မၤဝဲ ကဲထီၣ်တၢ်ကီတၢ်ခဲအါမး, အဝဲအံၤန့ၣ် ပကထံၣ်ဘၣ်ဝဲန့ၣ်လီၤ. လၢကျဲဒ်အံၤအပူၤန့ၣ် ပမ့ၢ်အိၣ်မူသးလီတၢ်လီၢ်တၢ်လၤဒ်အံၤန့ၣ် ပကျဲကကမၣ်ဒီးပကမၤကမၣ်ဘၣ်တၢ်စ့ၢ်ကီးန့ၣ်လီၤ. အဃိသတးန့ၣ် ပဝဲသ့ၣ်တဖၣ်န့ၣ် ပကဘၣ်ပာ်သူၣ်ပာ်သးလၢတၢ်ဂ့ၢ်တခါအံၤအဖီခိၣ်, ဒီးတၢ်သၢခါတခါလၢကစၢ်ခရံာ်ဘၣ်တၢ်လ့ပစီဒ်န့ၣ် သ့ၣ်ညါဘၣ်လၢ မုၣ်ကီၤလံၢ်န့ၣ် လဲၤကိးထီၣ်အီၤလၢ ကစၢၢ်ဖးထီအဖီခိၣ် ဒီးဒုးနဲၣ်အီၤလၢကယဲၢ်ဘီဧိၤမုၢ်ဧိၤ တၢ်လၢအကွၢ်ဝဲဖျါခဲလၢာ်န့ၣ်တဲ, နမ့ၢ်ဘါထီၣ်ယၤန့ၣ် ယကဟ့ၣ်နၤ တၢ်လၢ နထံၣ်အီၤခဲလၢာ်, တၢ်ပမ့ၢ်တဲလၢပကျိာ်ဒ်န့ၣ် နီၢ်နီၢ်န့ၣ် ပမ့ၢ်ဆိကမိၣ် တၢ်လၢကစၢ်ခရံာ်န့ၣ် ကျဲလၢထူၣ်စုညါမ့ၢ်တပာ်သနာ်က့န့ၣ်န့ၣ် အဝဲမၤန့ၢ်ဝဲဒၣ်ဟီၣ်ခိၣ်ဖျၢၣ်အံၤန့ၣ် သ့ဝဲလီၤ. ခီပညီန့ၣ် မ့ၢ်ကစၢ်ယွၤအဖိန့ၣ် အိၣ်ဒီးယွၤစိကမီၤလၢအပှဲၤလီၤ. မ့ၢ်တတူၢ်သံသးဒ်ဒၣ်လဲာ်န့ၣ် မၤန့ၢ်ဟီၣ်ခိၣ်သ့ဝဲလီၤ. အခဲအံၤန့ၣ် မုၣ်ကီၤလံၢ်လ့ပစီဒ်သိး အသုတတူၢ်တၢ်, အသုတဟ့ၣ်တၢ်အပှ့ၤကလံၤ, ဒီးကဒိးန့ၢ်တၢ်ကလီကလီအဂီၢ်, တၢ်လ့ပစီဘၣ်အီၤဒ်န့ၣ်, အဃိန့ၣ် ကစၢ်ခရံာ်တဲဆၢအီၤလၢ မုၣ်ကီၤလံၢ်ဧၢ, ဟးထီၣ်ကွံာ်တက့ၢ်. အဂ့ၢ်ဒ်အံၤ, တၢ်ကွဲးအသး ယွၤနကစၢ်န့ၣ် နဘၣ်ဘူၣ်ထီၣ်ဘါထီၣ်အီၤဒီး နဘၣ်မၤထဲအဝဲဒၣ်အတၢ်ဧိၤလီၤ. အဝဲန့ၣ် ပကထံၣ်ဘၣ်လၢ ပကစၢ်ခရံာ်တဲဆၢအီၤဒ်ကစၢ်ယွၤအကလုၢ်ကထါအသိးစ့ၢ်ကီးန့ၣ်လီၤ. ပကထံၣ်ဘၣ်လၢမုၣ်ကီၤလံၢ်န့ၣ် ကွဲန့ၢ်လွဲန့ၢ်ကစၢ်ခရံာ်ဒ်သိးကဘါထီၣ်အီၤ, ဒီးကဟ့ၣ်ဝဲတၢ်ထူးတၢ်တီၤ, တၢ်စုလီၢ်ခီၣ်ခိၣ်အါမးန့ၣ်လီၤ, လၢအအိၣ်လၢဟီၣ်ခိၣ်ချၢလီၤ. ဒီးပမ့ၢ်ကွၢ်က့ၤလၢမုၢ်မဆါတနံၤညါအံၤ ပဝဲသ့ၣ်တဖၣ်န့ၣ် ပသ့ၣ်ညါဘၣ်လၢထံကီၢ်တဘ့ၣ်ဘၣ်တဘ့ၣ်န့ၣ် အခဲအံၤတၢ်လဲၤထီၣ်လဲၤထီ တၢ်ဂုၤထီၣ်ပသီထီၣ်အိၣ်အါမး, တၢ်အသီသ့ၣ်တဖၣ် တၢ်ဃံတၢ်လၤသ့ၣ်တဖၣ်အိၣ်အါမး လၢထံကီၢ်တဘ့ၣ်ဘၣ်တဘ့ၣ်အပူၤ, ဒီးတၢ်မုာ်တၢ်ပျီၣ်အလီၢ်, ပသ့ၣ်ညါဘၣ်လၢထုးန့ၢ်ပသး, ဒီးဒ်တၢ်ထုးန့ၢ်ပှၤအသိး ဒ်ပထံၣ်အီၤအသိးန့ၣ် ပဝဲသ့ၣ်တဖၣ်န့ၣ် ပအဲၣ်ဒိးထံၣ်ဘၣ်, ပအဲၣ်ဒိးဒိးန့ၢ်ဘၣ်, ပအဲၣ်ဒိးတုၤအိၣ်ဘၣ်အဃိသတးန့ၣ် ပထုးဂံၢ်ထုးဘါ ဒ်သိးပကဒိးန့ၢ်မၤန့ၢ်တုၤအိၣ်တၢ်သ့ၣ်တဖၣ်အံၤ, ဒီးတၢ်ဒိးန့ၢ်တၢ်အဲၣ်ဒိး တၢ်ထုးန့ၢ်ပှၤအံၤ အါတလၢကဲၣ်ဆိးအဃိသတးန့ၣ် တဘျီတခီၣ်န့ၣ် ပကပာ်တ့ၢ်ကစၢ်ယွၤ, ပကလဲၤကပာ်က့ၤကစၢ်ယွၤ, တမ့ၢ်ဒ်သိးကစၢ်ယွၤအတၢ်ဘၣ်အသးဘၣ်, ဒီးပပိာ်ဘၣ်မုၣ်ကီၤလံၢ်အခံသ့ၣ်တဖၣ်န့ၣ် ကအိၣ်ဝဲဒၣ်အါမး. အဃိသတးန့ၣ် လၢကျဲဒ်အံၤအပူၤစ့ၢ်ကီးန့ၣ် ပှၤအါဂၤန့ၣ် ကမၤကမၣ်ဘၣ်တၢ်, အဃိသတးန့ၣ်န့ၣ် ပကဘၣ်ပာ်သူၣ်ပာ်သးလၢကစၢ်ခရံာ်တၢ်လ့ပစီဘၣ်အီၤသၢခါအံၤန့ၣ်နီၤ ပမ့ၢ်ဟံးတၢ်ဒိန့ၣ်နီၤ လၢတၢ်လုၢ်အီၣ်သးသမူနီၢ်ခိ တၢ်အီၣ်တၢ်အီတၢ်လၢတၢ်ပှဲၤအဂီၢ်စ့ၢ်ကီး တၢ်လ့ပစီကဘၣ်ပှၤ, ဒီးဒ်န့ၣ်အသိးလၢတၢ်လီၢ်တၢ်လၤတၢ်မံၤဟူသၣ်ဖျါအပူၤစ့ၢ်ကီးန့ၣ် တၢ်လ့ပစီကဘၣ်ပှၤ, ဒီးဒ်န့ၣ်အသိးလၢတၢ်စုလီၢ်ခီၣ်ခိၣ် တၢ်ထူးတၢ်တီၤအဂီၢ်စ့ၢ်ကီး တၢ်လ့ပစီကဘၣ်ပှၤန့ၣ်လီၤ. တၢ်လ့ပစီသၢခါအံၤန့ၣ် ပကထံၣ်ဘၣ်လၢ ကစၢ်ခရံာ်အနီၢ်ကစၢ်ဒၣ်ဝဲ ကွၢ်ဆၢၣ်မဲာ်ဝဲ, မၤနၢၤက့ၤဝဲ ခီဖျိကစၢ်ယွၤအကလုၢ်ကထါန့ၣ် ပကထံၣ်ဘၣ်ဝဲန့ၣ်လီၤ. အဃိ ပဝဲဖိလံၤကိးဂၤ, ပဝဲကိးဂၤ လီၤဆီဒၣ်တၢ် သူၣ်ဘီၣ်သးစၢ်ကိးဂၤ သုကဘၣ်အိၣ်မူဆူမဲာ်ညါ လဲၤဆူမဲာ်ညါ ဒ်အဃိန့ၣ်လီၤ. မုၣ်ကီၤလံၢ်အတၢ်ကွဲန့ၢ်လွဲန့ၢ်သု လၢသိးအလီၤဂာ်ဒီးတၢ်လ့ပစီသ့ၣ်တဖၣ်အံၤ လၢသုတၢ်အိၣ်မူပူၤန့ၣ်ကအိၣ်ဝဲဒၣ်, မ်သုကကွၢ်ဆၢၣ်မဲာ် မၤနၢၤအီၤဒ်ကစၢ်ခရံာ်အသိးန့ၣ်တက့ၢ်. ပမ့ၢ်ကွၢ်ဖဲ တၢမိၤၡ့အဆၢဒိၣ် 39 ပူၤန့ၣ် ပကထံၣ်ဘၣ် စီၤယိၤသးဖိ အဝဲအတၢ်အိၣ်မူပူၤန့ၣ်လီၤ. ကစၢ်ယွၤဆိၣ်ဂ့ၤအီၤ ဟ့ၣ်အီၤတၢ်လီၢ်တၢ်လၤ လၢအကပၢၤဝဲဒၣ်စီၤပူၤတံဖၣ်အဟံၣ်န့ၣ်လီၤ. ဒီးဖဲန့ၣ်န့ၣ် ပကထံၣ်ဘၣ်လၢ စီၤပူၤတံဖၣ်အမါန့ၣ် ကွဲန့ၢ်လွဲန့ၢ်အီၤ လ့ပစီအီၤ သနာ်က့န့ၣ် လၢကစၢ်ယွၤအဂံၢ်အဘါပူၤန့ၣ် အဝဲဟးဆှဲးဝဲန့ၣ် မၤနၢၤဝဲန့ၣ် ဒ်သိးလီၤ မုၢ်မဆါတနံၤ သူၣ်ဘီၣ်သးစၢ်သ့ၣ်တဖၣ်န့ၣ် ပသ့ၣ်ညါဘၣ်လၢ တနီၤန့ၣ်ကအိၣ်ဒီးတၢ်လၢတၢ်ပှဲၤ ကျိၣ်စ့သ့ၣ်တဖၣ်ကအါမး, အဃိသတးန့ၣ် တၢ်လ့ပစီလၢအကဟဲဘၣ်အီၤဒ်မ့ၢ်ဝဲဒၣ် မုၣ်ခွါတၢ်ဘၣ်ထွဲ ဒ်သိးမ့ၢ်ကပတဲလီၤ ကသံၣ်မူၤဘှီးသ့ၣ်တဖၣ် တၢ်အီသံးအီဂာ် ဒီးဒ်န့ၣ်အသိးန့ၣ် တၢ်တာ်ကျိၣ်တၢ်စ့ တၢ်လီၢ်တၢ်လၤ တၢ်သးလီလုၢ်ကပာ်သ့ၣ်တဖၣ်အံၤန့ၣ် တမ့ၢ်လၢ မ့ၢ်ဟဲဘၣ်ဝဲန့ၣ် ပတူၢ်အီၤတန့ၢ်ဘၣ်. ပကမၤဘၣ်ပဝဲဒၣ်သ့ၣ်တဖၣ်ကအိၣ်ဝဲဒၣ်, တနီၤနီၤန့ၣ် ပတူၢ်အီၤတန့ၢ်အဃိသတးန့ၣ် ပကမၤဘၣ်ပဝဲန့ၣ်လီၤ. ခီဖျိလၢပမၤဘၣ်ပဝဲဒ်န့ၣ်အဃိသတးန့ၣ် ပတသန့ၤသးလၢကစၢ်ယွၤ, ပလဲၤကပာ်ကွံာ်ကစၢ်ယွၤအဃိသတးန့ၣ်န့ၣ် ကစၢ်ယွၤတိာ်ပာ်တၢ်ဆိၣ်လၢပဂီၢ်သ့ၣ်တဖၣ်န့ၣ် ဟါမၢ်ကွံာ်ဝဲဒၣ် ပမ့ၢ်တဲလဲၣ် သွံၣ်ဖဲးကွံာ်ဝဲဒၣ် သ့ဝဲဒၣ် လၢပတၢ်အိၣ်မူအပူၤန့ၣ်လီၤ. အဃိသတးန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဘါလီၤ. ပမ့ၢ်ကွၢ်စီၤယိၤသးအတၢ်အိၣ်မူန့ၣ် မၤနၢၤဝဲတၢ်လ့ပစီ တၢ်ကွဲန့ၢ်လွဲန့ၢ် အဃိသတးန့ၣ် အဝဲမၤန့ၢ်တၢ်အိၣ်မူလၢအမၤနၢၤတၢ်, တၢ်အိၣ်မူလၢအကဲထီၣ်တၢ်ဒိအံၤတဲာ်ဘၣ်လၢအတၢ်အိၣ်မူအပူၤ ဒီးဒ်န့ၣ်အသိးန့ၣ်န့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါလၢ ပဝဲသ့ၣ်တဖၣ်လၢပတၢ်အိၣ်မူအပူၤန့ၣ် မ်ပသုတဃုဆိမၤဆိပသးအတၢ်အဲၣ်ဒိး, လိုအင်ဆန္ဒအလိုကို ဦးစားမပေးနဲ့, အဲၣ်ဒိးတဲန့ၣ် ဒ်စီၤယိၤသးဖိအသိး, ဒ်ပကစၢ်ခရံာ်အသိးန့ၣ် ပကကျဲးစၢးမၤနၢၤ ခီဖျိကွံာ်ပတၢ်လ့ပစီ တၢ်ကွဲန့ၢ်လွဲန့ၢ်ပှၤတက့ၢ်. ပဝဲသ့ၣ်တဖၣ်လၢပတၢ်အိၣ်မူပူၤန့ၣ် ပကမ့ၢ်ပှၤလၢ ဒိကနၣ်မိၢ်ပၢ်သရၣ်သမါအကလုၢ် တၢ်သိၣ်တၢ်သီ, ပကဖးကစၢ်ယွၤအကလုၢ်ကထါ, ဒီးမၤလိန့ၢ်တၢ်, ရ့ဒီးကစၢ်ယွၤ, သန့ၤသုသးလၢကစၢ်ယွၤလၢသုတၢ်အိၣ်မူအပူၤ, အန့ၣ်မးနီၤ ပကမၤနၢၤတၢ်လ့ပစီသ့ၣ်တဖၣ်လၢပတၢ်အိၣ်မူအပူၤ, ပကမ့ၢ်ပှၤလုၢ်ဒိၣ်ပှ့ၤဒိၣ်လၢမိၢ်ပၢ်အဂီၢ်တကးဘၣ် လၢကစၢ်ယွၤအလၤကပီၤအဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢမုၢ်တဟါညါအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဂၤဒဲးတက့ၢ်. တၢ်ဘျုး.